အဝဲအံၤန့ၣ် ကစၢ်ယွၤအဘျုးအဖှိၣ် လၢပအိၣ်ဒီး ပမုၢ်ဂၤဖါတံၢ် ပတံၤသကိးပဒီပုၢ်ဝဲၢ် အဝဲပမုၢ်ဂၤစ့လၢလွဲမိၢ် နနီၣ်ဘၣ်ယၤဘၣ်က့ၤ စ့လၢလွဲမိၢ် အဝဲအမိၢ် အဃိန့ၣ်န့ၣ် လၢပတၢ်အိၣ်ခိးဆူ December အဟါဝဲန့ၣ်န့ၣ် ယတဲပၠးတၢ်ကျဲလီၤန့ၣ် လၢပၣ်တံၢ်ညါက့ၤန့ၣ် အဝဲ ခီပညီအဲၣ်ဒိး ဆှၢလီၤဝဲဒၣ် က့န့ၣ် ခဲလၢာ်ခဲဆ့ဆှၢလီၤဝဲသၢပီၢ်မးနီၤ, အဝဲလၢနၤလၢယၤအဂီၢ်န့ၣ်န့ၣ် ကဲဝဲဒၣ် တဂၤန့ၣ် တဂၤန့ၣ် 50 မးနီၤ, အဝဲန့ၣ်ကစၢ်ယွၤအဘျုးအဖှိၣ်လၢဘၣ်ပှၤ အဃိန့ၣ်န့ၣ် အဝဲန့ၣ်လၢ အဝဲန့ၣ် 50 ဂီၢ်မးနီၤ. သးပှၢ်ထီခီၣ်လံညါနီၤဘၣ်ဒံး, သးပှၢ်ထီခီၣ်န့ၣ်လီၤ ခဲအမါန့ၣ်မၤစၢၤဝဲ, အဲၣ်ဒိးတိစံးဘျုးဖှိၣ်အယၤမ့ၢ် တၢ်ဘျုးဒိၣ်မးလီၤ, သုအိၣ်ယံၤနာ်က့န့ၣ် နၢ်ဟူသုဂ့ၢ်သုဖီၣ်နာ်က့ တၢ်အိၣ်ပှၤဒီးသုဆှၢန့ၢ်ပှၤလၢတၢ်မၤဘူၣ်မၤတီၢ်အံၤ တၢ်ဘျုးဒိၣ်မးလီၤ. ပစံးဘျုးဟံၣ်ဖိဃီဖိခဲလၢာ်, ဒီးဆၢဂ့ၤဆၢဝါဘၣ်က့ၤ နၤဒိၣ်မးဒီး ကစၢ်ယွၤကလဲၤတၢ်ဒီးသုထီဘိလၢသုတၢ်အိၣ်မူပူၤ, ဒီးအန့ၣ်န့ၣ်န့ၣ် ပကသ့ၣ်နီၣ်သုထီဘိလၢတၢ်ထုကဖၣ်လီၤ. တၢ်ဘျုးလီၤ. မ့မ့ၢ်တၢ်ဘျုးဒိၣ်မးလီၤ. စံးဘျုးဘၣ်က့ၤ ပပၢ်ကံနီၤ သးပှၢ်သနာ်က့ တၢ်သးခုကစီၣ်တၢ်အုၣ်တၢ်မၤဟ့ၣ်လီၤအသး, ဒီးစံးဘျုးဘၣ်က့ၤပမုၢ်ဂၤ စ့ဒိၣ်လွဲမိၢ်နီၤ လၢအဝဲသူၣ်အိၣ်သးအိၣ်မၤစၢၤပှၤ ဒီးစံးဘျုးဘၣ်စ့ၢ်ကီးဖံဖုလၢသးပှၢ်ကတီၢ် အဝဲသ့ၣ်ယွၤစုတၢ်မၤစၢၤ, ယွၤတၢ်ဆိၣ်ဂ့ၤဆိၣ်ဝါအါကလီၤဘၣ်လၢသုလိၤကိးဂၤ, အဝဲမ့ၢ်ဝဲဒၣ်ပတၢ်ကတိၤစံးဘျုးအဆၢဆၢဝဲက့ၤသ့န့ၣ်လီၤ. တၢ်ဘျုး.